လံာ်စီဆှံအဆၢဖိတဖၣ်ဘၣ်ဃးဒီး ဒိကနၣ်တၢ်တက့ၢ်. ဝံယံးရမံယၤ အဆၢဒိၣ် 13 အဆၢဖိ 15, ကနၣ်, ဒီးဒိကနၣ်တက့ၢ်. ပာ်ထီၣ်ထီသုသးတဂ့ၤ. အဂ့ၢ်ဒ်အံၤ, ယွၤကတိၤတၢ်လီၤ. ဝံယၡါယၤ အဆၢဒိၣ် 1 အဆၢဖိ 19, သုသးမ့ၢ်အၢၣ်လီၤအီလီၤ, ဒီးသုမ့ၢ်ဒိကနၣ်တၢ်ဒီး, သုကအီၣ်ထံဧိၤကီၢ်ဧိၤန့ၢ်အတၢ်ဂ့ၤလီၤ. ဝံယၡါယၤ အဆၢဒိၣ် 34 အဆၢဖိ 1, သုဘူးသုသး, ပှၤကလုာ်တဖၣ်သ့ၣ်ဧၢ, ဒ်သိးသုကနၢ်ဟူတၢ်တက့ၢ်. ဒီးပှၤဂီၢ်မုၢ်သ့ၣ်ဧၢ, ကနၣ်တက့ၢ်. မ်ဟီၣ်ခိၣ်ဒီးတၢ်မၤပှဲၤအီၤ, လၢာ်ခိၣ်ဒီးတၢ်အိၣ်ထီၣ်လၢအပူၤန့ၣ် ဒိကနၣ်တၢ်တက့ၢ်. ဝံမံကၤ အဆၢဒိၣ် 1 အဆၢဖိ 2, ကနၣ်တက့ၢ်. ပှၤဂီၢ်မုၢ်ခဲလၢာ်သ့ၣ်ဧၢ, ဒိကနၣ်တက့ၢ်. ဟီၣ်ခိၣ်ဒီးတၢ်မၤပှဲၤအီၤသ့ၣ်ဧၢ, ဒီးပျဲကစၢ်ယွၤအုၣ်အသးလၢသုမဲာ်ညါ, ယွၤလၢအနိၣ်စီဆှံအပူၤတက့ၢ်. မးသဲ အဆၢဒိၣ် 21 အဆၢဖိ 33, ဒိကနၣ်တၢ်ကတိၤဒိလၢအဂၤတမံၤတက့ၢ်. တၢ်လၢဟံၣ်ကစၢ်တဂၤသူၣ်လီၤစပံးလီၢ်တလီၢ်, ဒီးကရၢဃာ်အီၤ, ဒီးခူၣ်လီၤနီၢ်ဆံၣ်စပံးသၣ်အပူၤလၢအပူၤ, ဒီးမၤတၢးထီတဖျၢၣ်လီၤ. ဒီးဒိးလဲလီၤဝဲလၢပှၤမၤဟီၣ်ခိၣ်ဖိအစုပူၤ, ဒီးဟးထီၣ်ဝဲဆူတခီထံတခီကီၢ်လီၤ. တၢ်မၢဖိမၤတၢ် အဆၢဒိၣ် 2 အဆၢဖိ 22, ပှၤအံၣ်စရ့လးဖိသ့ၣ်ဧၢ, တၢ်အကလုၢ်အကထါအံၤ ဒိကနၣ်တက့ၢ်. ဒ်သုသ့ၣ်ညါသုဝဲအသိးန့ၣ်, ယွၤဒုးနဲၣ်ဖျါထီၣ်ပှၤနစၤရ့းဖိယ့ၣ်ၡူးလၢသုလၢတၢ်စိတၢ်ကမီၤ, ဒီးတၢ်လီၤလိၢ်လီၤလး, ဒီးတၢ်ပနီၣ်လီၤလးသ့ၣ်တဖၣ်, လၢယွၤမၤဝဲလၢအဝဲဒၣ်အစုပူၤလၢသုကျါလီၤ. ယၤကိာ် အဆၢဒိၣ် 2 အဆၢဖိ 5, ယဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ဒိကနၣ်တက့ၢ်. ယွၤဃုထၢဟီၣ်ခိၣ်အပှၤဖှီၣ်ဖိယာ်ဖိ, ထူးဝဲတီၤဝဲလၢတၢ်နာ်, ဒ်သိးအကန့ၢ်ဘၣ်သါအဘီအမုၢ်လၢအစံးပာ်ဝဲလၢအကဟ့ၣ်လီၤပှၤလၢအအဲၣ်အီၤန့ၣ်, တမ့ၢ်ဘၣ်ဧါ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.